ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ VOA တခါ လၢ VOA ပယီၤကျိာ်, အဝဲကွဲးလီၤဃာ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လၢပယီၤကျိာ် ဘၣ်ဆၣ်သနာ်က့ယဲဒၣ်ဃီန့ၣ်ဒီး ယဖးပယီၤတဘၣ်ဘၣ် အဃိသတးဒီး ယလဲၤခွဲးတရူးဝဲဒၣ်တံၤသကိး လၢအဲၣ်ဘၣ်ယၤတဂၤ ယမၢအဝဲကွဲးဒုးကဲထီၣ်န့ၢ်ကဒါက့ၤယၤ တၢ်ကစီၣ်တခါအံၤ လၢပှၤကညီအကျိာ်န့ၣ်လီၤ. အဃိသတးဒီးန့ၣ် အဝဲဒၣ်ကွဲးန့ၢ်ယၤ ဝံၤဘျီန့ၣ်ဒီး ယကဖးပၠး ဒီးတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်သ့ၣ် ဖဲအပူၤကွံာ်တသီခံသီန့ၣ်ဒီး ယတဲဂ့ၤဘၣ်ဃးဒီး အဝဲဒၣ်တံၤသကိးပှၤလၢအကွၢ်ယတၢ်ကစီၣ်လံ လၢ မ့ၢ် online န့ၣ် အဝဲဃ့ထီၣ်ဝဲဒၣ်တၢ်မၤစၢၤလၢထံဂုၤကီၢ်ဂၤ တဲဝဲဒၣ်မ့ၢ်သ့န့ၣ် ဟဲမၤစၢၤပဝဲဒၣ်ကီၢ်ပယီၤလၢအလီၤသးကညီၤတဘ့ၣ်အံၤ တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ခဲခါအံၤန့ၣ်ဒီး တၢ်ကီတၢ်ခဲလၢပဘၣ်သဂၢၢ်အီၤဘၣ်ဃးဒီးထံဒိၣ်ခိၣ်ယွၤ ကလံၤမုၢ်သ့ၣ်တဖၣ် ဟီၣ်လာ်သ့ၣ်တဖၣ်လၢအလီၢ်န့ၣ် ပဖီၣ်အီၤတဝး ပမၤအီၤတန့ၢ်လၢၤဘၣ်. အဃိသတးဒီးန့ၣ်ဒီး မ့ၢ်သ့န့ၣ် သးကညီၤဘၣ် ဒ့ဒ့ဖိပယီၤ လၢကီၢ်လၢအလီၤသးကညီၤဒိၣ်ကတၢၢ်တဘ့ၣ်အံၤတက့ၢ်. ဖဲန့ၣ်အခါန့ၣ်ဒီး ယတဲပၠးလီၤတံၤသကိးသ့ၣ်တဖၣ်ဝံၤဘျီန့ၣ် တၢ်ကစီၣ်န့ၣ်ဒီး ဟဲပၢၢ်ထီၣ်ဝဲဒၣ် VOA တခါအံၤလီၤ. အဝဲကွဲးလီၤဝဲဒၣ်ထံကီၢ်လၢသးအိၣ်ဝဲဒၣ်လၢကမၤစၢၤကီၢ်ပယီၤသ့ၣ်တဖၣ်ဟဲပၢၢ်ထီၣ်ဝဲဒၣ်အိၣ်စ့ၢ်ကီးလံန့ၣ်လီၤ. VOA ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤဖဲ 16 9 2024 တၢ်ကစီၣ်အခိၣ်တီန့ၣ် အဝဲကွဲးဝဲဒၣ်ကကးအံၤ အ့ၣ်ယၣ်ဝတံၣ် အဝံသးစူၤ India ဒီး Korea ဘိးဘၣ်ရၤလီၤဝဲ လၢကမၤစၢၤဝဲပှၤဘၣ်ကီဘၣ်ခဲလၢကီၢ်ပယီၤ လၢအဘၣ်တူၢ်ဝဲဒၣ်ကလံၤမုၢ်ထံဒိၣ်လီၤ အတၢ်တတၢၢ်တနၢ်တဖၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အခီပညီန့ၣ်ဒုးကီၢ်ခံဘ့ၣ်လံ လၢအၢၣ်လီၤဝဲဒၣ်လၢကမၤစၢၤဝဲပယီၤ တၢ်ကီတၢ်ခဲလၢအကဲထီၣ်တဘျီညါအံၤ ကီၢ်တိခိၣ်တဘ့ၣ်န့ၣ်မ့ၢ်ဝဲဒၣ် India ပကိးလၢကီၤလၤသူ, ခံဘ့ၣ်တဘ့ၣ်န့ၣ်မ့ၢ်ဝဲဒၣ် Korea, Korea န့ၣ်လၢ South တကပၤ တမ့ၢ်လၢ North တကပၤဘၣ်. ယဆိကမိၣ်သးမ့မ့ၢ်လၢ North တခါန့ၣ်ဒုး အမၤစၢၤပှၤကညီတသ့ဘၣ်. ဖဲအပူၤကွံာ်အနီၢ်ကစၢ်ဒၣ်ဝဲထံဒိၣ်ခိၣ်ယွၤမးန့ၣ် ဘၣ်ပီၢ်ထံပီၢ်နိလီၤမုၢ်လီၤမၢ်တစှၤကီးဘၣ်. ဘၣ်ဆၣ်သနာ်က့အသူဝဲကီၢ်န့ၣ်ဒီး ပံးတၢ်ကစီၣ် အဃိန့ၣ်ဒီးမ့ၢ်ပှၤသံဆံးအါ ပှၤဘၣ်ဒိဆံးအါ တဘၣ်တၢ်သ့ၣ်ညါလီၤတံၢ်လီၤဆဲးဘၣ်. ပှၤလၢကမၤစၢၤတၢ်န့ၣ် လၢ South Korea လၢ Korea လၢအလဲၤထီၣ်လဲၤထီအကီၢ်တဘ့ၣ်န့ၣ်လီၤ. အဝဲန့ၣ်ဒီးအၢၣ်လီၤဝဲဒၣ် လၢကမၤစၢၤဝဲဒၣ်ကီၢ်ပယီၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ်ယါက့ၤ ကလံၤမုၢ်အဃိ ပှၤကီၢ်ပယီၤဖိသံတစှၤန့ၢ်ဒံး 100 ဂၤဘၣ်န့ၣ်လီၤ. တၢ်ရဲၣ်တၢ်ကျဲၤလၢတၢ်ကဟ့ၣ်မၤစၢၤပှၤကီၢ်ပယီၤဖိအဂီၢ် India ဒီး Korea ကီၢ် ဘိးဘၣ်သ့ၣ်ညါလီၤဝဲဒၣ်န့ၣ်လီၤ. ပှၤကီၢ်ပယီၤဖိလၢအဘၣ်တူၢ်ဝဲကလံၤမုၢ် တၢ်ဘၣ်ဒိဘၣ်ထံးတဖၣ်န့ၣ် လၢတၢ်ဒိသူၣ်ဒိသးအပူၤ တၢ်ကဟ့ၣ်မၤစၢၤဝဲအဂီၢ်လၢအမဲရကၤစ့ dollar 13 ကကွဲၢ်န့ၣ် Korea ပဒိၣ်တဲဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ် ကွဲးဖျါထီၣ်ဝဲဒၣ်လၢဒ်သိးဒီးပသ့ၣ်ညါအသိးလီၤ. ကလံၤမုၢ်တခါအံၤန့ၣ် တမ့ၢ်ထဲလၢအဝဲလီၤဘၣ်ထဲ ကီၢ်ပယီၤတဘ့ၣ်ဘၣ်, ယိၤကီၢ်ဘၣ်, လါကီၢ်ဘၣ်, Vietnam ကီၢ်ဘၣ်, ကီၢ်လၢအဘၣ်ဒီးကလံၤမုၢ်တခါန့ၣ် တဘျုးဘ့ၣ်ညါ, ကိးဝဲဒၣ်မံၤလၢ Yagi ကလံၤမုၢ်တခါအံၤန့ၣ်, အဃိသတးဒီးန့ၣ် ဘၣ်ဃးဒီး တၢ်ကီတၢ်ခဲတခါအံၤ ဒ်သိးဒီးယတဲဖဲအပူၤကွံာ်ဖဲအခိၣ်တီန့ၣ်ဒီး မ့ၢ် online အဝဲဃ့ထီၣ်ဝဲဒၣ်တၢ်ဟ့ၣ်စၢၤမၤစၢၤန့ၣ် သးကညီၤကွၢ်ဒ့ဒ့ ပယီၤဖိ လၢကီၢ်လၢအလီၤသးကညီၤတဘ့ၣ်အံၤတက့ၢ်န့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ဒ်သိးဒီး Korea, South Korea န့ၣ် အဝဲ အပဒိၣ်ပပှၢ်န့ၣ်ဒီး အသုဝဲသ့ၣ်တဖၣ်ကတိၤသကိးလိာ်သး တဲဝဲဒၣ်ကမၤစၢၤဝဲ လီၤလၢဝဲဒၣ်လၢ dollar န့ၣ် 13 ကကွဲၢ်န့ၣ်လီၤ. က့နီၣ်ဂံၢ်ဖးအါဖိညါ 13 ကကွဲၢ်လၢ dollar ဒီး နမၤတၢ် နပှ့ၤတၢ်န့ၢ်ဒီဒူၣ်ညါ, ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကးအံၤ တၢ်မၤစၢၤဝဲအံၤန့ၣ် လၢကပာ်ဃုာ်ဝဲဒၣ်ဒီး အခီပညီန့ၣ်ဒီး အဝဲကဟ့ၣ်မၤ ယဖးလၢအဝဲတၢ်ကစီၣ်လၢယသူလၢ translate န့ၣ် တဲဝဲဒၣ် ကဟ့ၣ်မၤစၢၤဝဲဒၣ်ခီဖျိ အက့ 13 ကကွဲၢ်အံၤန့ၣ် ကမၤစၢၤကီၢ်ပယီၤ ဘၣ်ဆၣ်သနာ်က့ဒီး သီၣ်ဘၣ်ယၤလၢတဟ့ၣ်ဝဲဒၣ်လိၤလိၤဘၣ်, ကမၤစၢၤဝဲဒၣ်ခီဖျိလၢ ဒ်အမ့ၢ်တၢ်ကရၢကရိ ICRC အစုပူၤ ဝံၤဘျီန့ၣ် UN OCHA ပကိးလၢ OCHA ဝံၤဘျီန့ၣ် ဆူမဲာ်ညါတခါန့ၣ်ဒီး UNDP ဝံၤဘျီန့ၣ် ဆူမဲာ်ညါတခါန့ၣ် UNHCR ဝံၤဘျီန့ၣ် အဝဲတခါန့ၣ် UNICEF ဘၣ်ဃးဒီးဖိဒံဖိသၣ်သ့ၣ်တဖၣ်, ဝံၤဘျီန့ၣ် တကးဒံးဘၣ်တဲဝဲဒၣ် ပၣ်ဃုာ်စ့ၢ်ကီးဝဲဒၣ်ဒီး AHA Center လၢ ASEAN တကပၤန့ၣ်လီၤ. အခီပညီန့ၣ်ဒီး ကဟ့ၣ်လီၤဝဲဒၣ်လၢတၢ်ကရၢကရိသ့ၣ်တဖၣ်အံၤ အစုပူၤ, ဒ်သိးဒီးတၢ်ကရၢကရိသ့ၣ်တဖၣ်အံၤဒီး ကဟံးထီၣ်ဖီၣ်ထီၣ် ကလဲၤက့ၤဝဲဒၣ်လၢတၢ်ဖံးစၢၤမၤစၢၤသ့ၣ်တဖၣ်ဆူမဲာ်ညါ တပတီၢ်ကဒီးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကါအံၤဒီး တၢ်ကမၤစၢၤခီဖျိဟီၣ်ခိၣ်ဘီမုၢ်တၢ်ကရၢကရိတဖၣ်အံၤ တပတီၢ်န့ၣ် ကလံၤထံး Korea ရူလၢအအိၣ်လၢဝ့ၢ်တကူၣ်အပူၤ ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Korea အမီၤသီလၢအအိၣ်ဝဲဒၣ်လၢဝ့ၢ်တကူၣ်ပူၤ တၢ်ပာ်ဖျါ, ဝံၤဘျီန့ၣ်တဲဝဲဒၣ် တၢ်အဝဲအံၤန့ၣ် မ့ၢ်ဝဲပှၤကီၢ်ပယီၤဖိလၢဘၣ်သဂၢၢ်ဒီးတၢ်ကီတၢ်ခဲ အဆၢကတီၢ်လိၣ်ဘၣ်ဝဲဒၣ် ဒီးတၢ်လၢအရ့ဒိၣ်လၢအဝဲသ့ၣ်အဂီၢ်န့ၣ် တၢ်ကွၢ်ထွဲလီၤတၢ်အိၣ်ဆူၣ်အိၣ်ချ့ တၢ်အီၣ်တၢ်အီ ဒီးတၢ်အဂၤလၢအမ့ၢ်ဝဲ တၢ်လီၢ်လၢအလိၣ်ဘၣ်ဝဲဂ့ၢ်ဂီၢ်အူတၢ်လိၣ်အဂီၢ် ကသူဝဲဒၣ်န့ၣ် ပာ်ဖျါဃုာ်ဝဲလၢတၢ်ပာ်ဖျါအပူၤန့ၣ်လီၤ. အဝဲအံၤဒီး အတၢ်ပညိၣ်လၢကမၤစၢၤဝဲဒၣ် လၢကီၢ်ပယီၤတဘျီညါအံၤ ဒ်သိးဒီးဖဲမုၢ်ကီၢ်န့ၣ်လီၤ. လၢတၢ်အီၣ်တၢ်အီ တၢ်ဂ့ၢ်ဂီၢ်အူအတၢ်လိၣ်သ့ၣ်တဖၣ်လၢကသူဝဲဒၣ် အဝဲန့ၣ်လၢပှၤ လီၤဘၣ်တၢ်ကီတၢ်ခဲလၢထံဒိၣ်ဃိၣ်ယွၤသ့ၣ်တဖၣ်အဂီၢ်လိၤလိၤလီၤ တၢ်တခါအံၤန့ၣ်. ဝံၤဘျီန့ၣ် အဝဲတၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်ဒ်န့ၣ်အသိး ထံကီၢ်လၢ အဘၣ်တူၢ်ဝဲ ယါကံၤကလံၤမုၢ် အတၢ်ဘၣ်မၤဘၣ်ဒိဘၣ်ထံး တၢ်အၢအၢသီသီလၢအပၣ်ဃုာ်ဝဲဒၣ်ဒီးကီၢ်ပယီၤန့ၣ် တၢ်စးထီၣ်ဟ့ၣ်မၤစၢၤအီၤလံန့ၣ် India တဲဝဲဒၣ်န့ၣ်လီၤ. အဝဲန့ၣ်လၢကီၤလၤသူတကပၤ, ဝံၤဘျီန့ၣ် ကွဲးကဒီးဝဲဒၣ်ကီၢ်ပယီၤ Vietnam ဒီး Laos အကီၢ် တၢ်ဟ့ၣ်မၤစၢၤ operation မတၤဒ်လဲၣ်တၢ်တခါအံၤ ယတဖးညီလၢၤဘၣ်, အတၢ်ရဲၣ်တၢ်ကျဲၤ မဟါတနံၤ September 15 သီ တၢ်စးထီၣ်ဝဲဒၣ်လံန့ၣ် India ပဒိၣ်ပှၤဘၣ်မူဘၣ်ဒါ ဘိးဘၣ်သ့ၣ်ညါလီၤဝဲဒၣ်န့ၣ်လီၤ. အဝဲန့ၣ်လၢ India တကပၤ အဝဲ အတၢ်မၤစၢၤဝဲဒၣ်ထံကီၢ်လၢ အဘၣ်သဂၢၢ်ဝဲဒၣ်ဒီး ယါကံၤ အကလံၤမုၢ်တဘျီညါ ဒ်သိးဒီး Vietnam ဒ်သိးဒီး Laos ဒ်သိးဒီးကီၢ်ပယီၤ အဝဲန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးအတၢ်တိာ်ကျဲၤလၢကမၤစၢၤဝဲဒၣ်စ့ၢ်ကီး ဝံၤဘျီန့ၣ် တဲဝဲဒၣ် ကကးအံၤ တၢ်ရဲၣ်တၢ်ကျဲၤအဝဲန့ၣ် အခိၣ်လိၤဝဲဒၣ်ဆူ India မုၢ်ထီၣ်ဟီၣ်ကဝီၤ တကပၤအဃိ ကဖီၣ်မံဝဲဒၣ်ဒီး Act East Policy န့ၣ် ဘၣ်တၢ်မၤသကိးတၢ်ဒီး မတၤဒ်လဲၣ်တၢ်တခါအံၤ အာဆီယံကရူၢ်န့ၣ် India ထံရူၢ်ကီၢ်သဲးဝဲၤကျိၤ ခိၣ်ကွဲးလီၤဝဲဒၣ်လၢ X အပူၤန့ၣ်လီၤ. အခီပညီဟီၣ်ကဝီၤလၢကလံၤမုၢ်လီၤ လၢ အာဆီယံတကပၤအံၤန့ၣ် အဝဲန့ၣ်ဒီး India အပှၤဘၣ်မူဘၣ်ဒါတဂၤကွဲးလီၤဝဲဒၣ်လၢ X အပူၤ, ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်ပူၤကွံာ်တနွံ အတီၢ်ပူၤ ကလံၤမုၢ်ဟဲမၤဘၣ်ဒိတၢ်အဃိ ပှၤသံဝဲဒၣ် ဒီးထံဒိၣ်လီၤ မၤဟးဂူာ်ဟးဂီၤတၢ်အါအါဂီၢ်ဂီၢ်လၢကီၢ်ပယီၤ လၢတၢ်ဒိသူၣ်ဒိသးဒီးတၢ်ဟ့ၣ်တၢ်တိစၢၤမၤစၢၤအဂီၢ် India ထံသုးဒီး ဝံသးစူၤ India ထံသုးဒီး မုၢ်ထီၣ်ထံသုးတကပၤ စးထီၣ်မၤသကိးတၢ်လံန့ၣ် တဲဝဲဒၣ်န့ၣ်လီၤ. အဝဲအံၤန့ၣ်လၢ India တကပၤ တၢ်မ့ၢ်တဲလီၤအကီၢ်န့ၣ် အိၣ်ဘူးတၢ်လိာ်သးဒီးကီၢ်ပယီၤစ့ၢ်ကီး အဃိသတးဒီးန့ၣ် အသုဝဲသ့ၣ်တဖၣ် စးထီၣ်ဝဲဒၣ်အတၢ်ရဲၣ်တၢ်ကျဲၤ လၢကမၤစၢၤဝဲဒၣ်ကီၢ်ပယီၤလံ. ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ မဟါတနံၤ ပစးထီၣ် တီဆှၢဝဲဒၣ် လီၢ်ခူလီၢ်ဒါ ထံအီၣ်တၢ်အီၣ်တၢ်အီ ကသံၣ်ကသီ လၢသုးကဘီထံ ဆူကီၢ်ပယီၤဝ့ၢ်တကူၣ်န့ၣ် စံးဝဲဒၣ်န့ၣ်လီၤ. ဒ်န့ၣ်အသိး ကလံၤမုၢ်ဟဲဘၣ်ဝဲဒၣ်ကီၢ်လၢ အမ့ၢ် Vietnam န့ၣ် ဒီး Lao အကီၢ်န့ၣ် တၢ်ကမၤစၢၤစ့ၢ်ကီးဝဲ, ဒီးစ့လၢကမၤစၢၤတၢ်အဂီၢ်န့ၣ် ပာ်ဖှိၣ်ခဲလၢာ်အိၣ်ဝဲအမဲရကၤ dollar 83 ကကွဲၢ်န့ၣ် တဲဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်လၢ India တကပၤ ကမၤစၢၤဝဲဒၣ်ကီၢ်လၢအဘၣ်သဂၢၢ်ဝဲဒၣ်ဒီး ယါကံ ကလံၤမုၢ်အံၤန့ၣ် ခဲလၢာ် 84 ကကွဲၢ်လၢ dollar အဃိသတးဒီးန့ၣ်ဒီး ကီၢ်လၢကမၤစၢၤဝဲဒၣ်န့ၣ် အိၣ်ဝဲဒၣ်သၢဘ့ၣ်လီၤဂာ်ဘၣ်ယၤ အဃိသတးဒီးန့ၣ် ယဆိကမိၣ်တၢ် သၢဘ့ၣ်ဒီးတၢ် 83 ကကွဲၢ်န့ၣ် ဒုးကန့ၢ်ဘၣ်ဝဲဒၣ်အကကွဲၢ် 20 ဝိကါ 20 ဘျဲၣ်ဘျဲၣ်လၢန့ၣ်ညါ အဃိသတးဒီးန့ၣ်ဒီး အဝဲအံၤ တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်ဒီး မ့မ့ၢ်လၢကီၢ်ပယီၤပူၤန့ၣ် အသူဝဲအိၣ်ဘူးအဃိသတးဒီးန့ၣ်ဒီး တဲဝဲဒၣ်လၢစးထီၣ်ဆှၢဝဲဒၣ်လီၢ်ခူလီၢ်ဒါ ထံအီၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လံ. အဝဲန့ၣ်လၢ India တကပၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဒီးပထံၣ်ဘၣ်လံ လၢတၢ်ဖံးစၢၤမၤစၢၤသ့ၣ်တဖၣ်န့ၣ်ဒီး စးထီၣ်လဲၤဝဲဒၣ်လံ. မ့မ့ၢ်လၢယိၤတကပၤန့ၣ်ဒီး ပတနၢ်ဟူအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤဒံးဘၣ်. ဘၣ်မနုၤအဃိသတးလဲၣ် လၢအနီၢ်ကစၢ်ဒၣ်ဝဲအကီၢ်သနာ်က့ ဘၣ်ဂဲၤကလံၣ်ဝဲဒၣ်ဒ်အဖၢမုၢ်စ့ၢ်ကီးလီၤ. ထံဒိၣ်လီၤန့ၣ်ဒီး တဝံၤတတဲာ်ဒံးဘၣ်. တၢ်လၢယိၤကီၢ်န့ၣ်ထံန့ၣ် အဝဲဒ်သိးဒီးမဲၣ်ခိၣ် မ့ၢ်စးထီၣ်ဒိၣ်ထီၣ်ဝဲဒၣ်လၢ เชียงราย တကပၤန့ၣ် ကဘၣ်ဟဲလီၤဝဲဒၣ်တကုာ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 ်ကလာ် လီၤဝဲဒၣ်တုၤလၢ หนองคาย หนองคาย ဒီးကလီၤဝဲဒၣ်ဆူအဝဲ ထံကျိလၢတၢ်ဆၢလာ်ဒီးကလီၤကဒါက့ၤလၢပီၣ်လဲၣ်တကပၤ အခီပညီစးထီၣ်ဖဲထံလီၤယွၤန့ၣ်ဒီး ထံကစးထီၣ်လူၤဘၢဝဲဒၣ်တၢ်ကွ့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 ၢ်လီၤဝဲဒၣ်လၢတၢ်ဆၢလာ်တဆီတဆီတဆီကကန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် အဲၣ်ဒိးတဲအါထီၣ်စဲးဖိဘၣ်ဃးဒီး အဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်မ့ၢ်ဘၣ်ဃးလၢပယီၤပဒိၣ်တကပၤန့ၣ် ပထံၣ်ဘၣ်လၢပှၤထံဖိကီၢ်ဖိ တနီၤနီၤကအုကကွၢ်ရးမး. ဘၣ်မနုၤအဃိသတးလဲၣ်န့ၣ် တၢ်သီၣ်ထီၣ်သဲထီၣ်လၢပှၤလၢကလဲၤမၤစၢၤတၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်ကရၢကရိမ့ၢ်ဂ့ၤ နီၢ်တဂၤမ့ၢ်ဂ့ၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်မ့ၢ်ဂ့ၤ အသုဝဲပာ်ဖှိၣ်ထီၣ်လိာ်အသး ကမၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤတၢ်အီၣ်တၢ်အီလၢထံဒိၣ်ဃိၣ်ယွၤအလီၢ်န့ၣ်ဒီး တနီၤနီၤကလဲၤကူထံ တနီၤကလဲၤဝါချံ တနီၤကလဲၤဒိးချံ လၢထံဒိၣ်အလီၢ်လၢတၢ်အီၣ်တၢ်အီလဲၤတတုၤဘၣ်န့ၣ် ဘၣ်ဆၣ်သနာ်က့တဲဝဲဒၣ်ဖဲလဲၤခါန့ၣ်ဒီး ပယီၤသုးသ့ၣ်တဖၣ် သမံသမိးအသုဝဲကွဲးနီၣ်ကွဲးဃါပှၤမံၤပှၤသၣ်သ့ၣ်တဖၣ် နကလဲၤပှဲၤဂၤလဲၣ် နကလဲၤချံပှဲၤဘ့ၣ်လဲၣ် နကလဲၤဒိးမတၤဒုလဲၣ် ဝံၤဘျီဒ်ဒီး နကလဲၤထံၣ်လိာ်အသးဒီးမတၤတဂၤလဲၣ် နလဲၤကၠီၤကဲမတၤဒုလဲၣ် လၢဟဲက့ၤကဒါပာ်ဒီးစံးကဒီး နဟဲက့ၤကၠီၤမတၤဒုလဲၣ် အတၢ်အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်တတၢာ်တနးတခါ လၢကဲထီၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢပှၤလၢကလဲၤမၤစၢၤတၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ် တၢ်ဒ်အံၤသ့ၣ်တဖၣ်န့ၣ်ဒီး တကြၢးတဘၣ်ဝဲဒၣ်ဘၣ် လၢပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် မ့ၢ်တဲလိၤလိၤတၢ်ဘၣ်အီၤတပျီၣ်ဘၣ် ဒီးကပျီၣ်ဝဲလဲၣ်ပှၤတဂၤ တၢ်နကလဲၤမၤစၢၤတၢ်ဒီး နကလဲၤဘၣ်ဘျ့ဘျ့ဆှီဆှီအဂီၢ် နဘၣ်လဲၤဆ့ၣ်နီၤ ပှၤက interview နၤဖဲန့ၣ်ဒီး ပှၤကစးနၤ လိၤလိၤကဝံၤကဒီး တၢ်တခါန့ၣ် ယကနၣ်ပိၢ်တဘၣ်ဘၣ်. ဘၣ်ဆၣ်သနာ်က့ဒီး ပယီၤန့ၣ်မၤဝဲဒၣ်ကကန့ၣ်န့ၣ်လီၤ. မ့ၢ်အလဲၤဘၣ်ယိၣ်လဲၤဘၣ်ဘီမတၤဒ်လဲၣ် ပတသ့ၣ်ညါဘၣ်. မ့တမ့ၢ်ဘၣ်ခီန့ၣ်ဒီး သမံသမိးပှၤတၢ်ဖိတၢ်လံၤလၢပှၤကလဲၤကၠီၤန့ၣ်မ့ၢ် ကူၣ်မ့ၢ်ကူၣ်ဟံးပှၤတၢ်ဃီ ပတဲတသ့ဘၣ်. အဃိသတးန့ၣ်ဒီး ပထံၣ်ဘၣ်လၢတၢ်လၢပယီၤသုးသ့ၣ်တဖၣ်န့ၣ်ဒီး အါတက့ၢ်လၢသုးက့ပှၤတဂ့ၤဘၣ်ကကန့ၣ်န့ၣ် အိၣ်ထီၣ်ဝဲဒၣ်ဒီယုၢ်ကလာ်လီၤ. အအံၤသနာ်က့ တၢ်တိစၢၤမၤစၢၤ တၢ်ဖံးစၢၤမၤစၢၤသ့ၣ်တဖၣ်လၢကလဲၤနုာ်လီၤ လၢတၢ်ကရၢကရိ ဒ်အမ့ၢ် UNICEF ဘၣ် UN မတၤဒ်လဲၣ်သ့ၣ်တဖၣ်ကမၤစၢၤဝဲဒၣ်န့ၣ် မ့ၢ်ကတုၤလီၤလၢ ပှၤဘၣ်ကီဘၣ်ခဲအစုပူၤနီၢ်နီၢ်ကီၢ်ကီၢ်က့န့ၣ် ပတဲတသ့ဘၣ်. ဘၣ်မနုၤအဃိသတးလၢပူၤကွံာ်ပနၢ်ဟူဘၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် လဲၤတုၤက့ၤလၢအစှၤလီၤ. လၢမ့ၢ်တုၤသနာ်က့ လဲၤတုၤဖဲထံဒိၣ်လီၤ အဒၢးခီၣ်ထံးဘၣ်ကၠီၣ်ဒိၣ်ခိၣ်ဒိၣ်ဆံးသ့ၣ်တဖၣ်န့ၣ်လီၤ လၢအဒၢးလီၤဘျၢသ့ၣ်တဖၣ်န့ၣ် တၢ်ဖံးစၢၤမၤစၢၤလဲၤတတုၤဘၣ်. ဘၣ်မနုၤအဃိသတးလဲၣ် ပယီၤလဲၤဝဲဒၣ်တမုာ်ဘၣ်. ခီဖျိလၢလဲၤတမုာ်ဘၣ်အဃိသတးဒီး ဒ်သိးဒီးကန့ၢ်ဘၣ်တၢ်ဂီၤအဂီၢ်န့ၣ်ဒီး ဖဲတၢ်ဘၣ်ကၠီၣ်အလီၢ်န့ၣ်ဒီး အဝဲလဲၤဟ့ၣ်လီၤဝဲဒၣ် ပှၤဖဲတၢ်ဘၣ်ကၠီၣ်အလီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ပှၤလၢအဒၢးလီၤဘျၢသ့ၣ်တဖၣ်န့ၣ် လဲၤတတုၤဘၣ်အဃိ တလဲၤဟ့ၣ်လီၤဝဲဒၣ်ဘၣ်. တၢ်မၤသးဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တလိၣ်တဲပှၤဂုၤပှၤဂၤဘၣ် အမ့ၢ် online အကီၢ်ခိၣ်ပှၤသံဒီတဂၤသနာ်က့ ပထံၣ်ဘၣ်လၢအဝဲ ဆဲးထီၣ်သးကၠီညွၢ်ကလာ်တၢ်ဂီၤလၢယဖိးလီၤန့ၣ် ကၤထီၣ်ဝဲဒၣ်အဆ့ကၤ သုး uniform ကသ့ၣ်အ့ၣ်လါဖဲကလာ်တဘ့ၣ်ဒီး ခီၣ်ဖံးဘျ့ဟဲကလာ် လဲၤနုာ်လီၤကွၢ်ယ့ၢ်ထံဒိၣ်ဃိၣ်ယွၤတၤတၤဖိ လဲၤဆဲးဃံထီၣ်သးမၢပှၤဒိးန့ၢ်အဂီၤသၢဘ့ၣ်လွံၢ်ဘ့ၣ် နကွၢ်မးလၢအဝဲလဲၤအကျါန့ၣ် ပတထံၣ်ဘၣ်လၢကါလဲၤတီထံနီတခိၣ်ဘၣ် ကါတီတၢ်အီၣ်တၢ်အီတပၣ်နီတဘ့ၣ်ဘၣ် တၢ်ဖံးစၢၤမၤစၢၤတလဲၤပိာ်အခံနီတစဲးဘၣ် အိၣ်ဒၣ်လဲၤဆ့ၣ်ဃံသးလဲၤဒိတၢ်ဂီၤဝံၤဘျီန့ၣ်ဒီးက့ၤလီၤ. အဃိန့ၣ်ဒီးတၢ်တခါန့ၣ် မ့ၢ်တၢ်တခါလၢ တလိၤညါဒိၣ်ဒိၣ်ဘၣ်. အဝဲန့ၣ် နီၢ်ဒုးသ့ၣ်ညါပှၤလၢကီၢ်တဘ့ၣ်လၢပှၤကိးလီၤသးလၢပၢထံပၢကီၢ် အတၢ်ဖံးတၢ်မၤ, နဖံးတၢ်မၤတၢ်တသ့ဘၣ် ဘၣ်ဆၣ်နာ်က့ဘၣ်သးပၢတၢ်တခါအံၤ ပှၤကနၣ်ဘၣ်ဒိဆါဒိၣ်မး ကတၢၢ်ကတၢၢ်တၢ်ကီတၢ်ခဲကဲထီၣ် ဆၢသၢအီၤလၢပှၤဂၤမၢပှၤဂၤလဲၤမၤစၢၤအီၤ, အကစၢ်ခီန့ၣ်ဒီး မ့ၢ်အကျိၣ်စ့ လဲၤပှ့ၤကျိချံပှၤသၣ်လၢာ်လံဧါ တဲတဘၣ်ဘၣ်. ယဆိကမိၣ်ဒၣ်စ့န့ၣ် တမ့ၢ်လၢကလၢာ်ဘၣ် ဘၣ်မတၤဒုးအဃိသတးလၢပထံၣ်ဘၣ်လၢ တၢ်လီၤကျိချံပှၤသၣ်လၢပှၤဒၢးပှၤလီၢ်န့ၣ် အစ့အိၣ် ဘၣ်ဆၣ်နာ်က့လၢကလဲၤမၤစၢၤပှၤ ဒူဖိသဝီဖိလၢထံဒိၣ်ခိၣ်ယွၤန့ၣ် မၤစၢၤဝဲဒၣ်စ့ဒိၣ်ဘၣ်. တၢ်တခါန့ၣ် တၢ်ဖးလီၤသးဆါညါ, ပှၤလၢအဖံးစၢၤမၤစၢၤတၢ်ခဲခါအံၤန့ၣ် ပထံၣ်ဘၣ်လၢကီၢ်ပယီၤပူၤန့ၣ် မ့ၢ်ဒၣ် တၢ်ကရၢကရိ ပှၤလၢအမံၤဟူသ့ၣ်တဖၣ်, ပှၤလၢအလိာ်ကွဲ Facebook လၢပှၤလၢပှၤသ့ၣ်ညါအီၤအါသ့ၣ်တဖၣ်န့ၣ်ဒီး တီၣ်ထီၣ်ဝဲဒၣ်တၢ်ဖံးစၢၤမၤစၢၤ ကျိၣ်စ့မ့ၢ်လီၤန့ၣ်ဒီး ပှၤသ့ၣ်တဖၣ်န့ၣ်လီၤ မ့ၢ်ပှၤလၢလဲၤဖံးစၢၤမၤစၢၤက့ၤတၢ်. မ့မ့ၢ်လၢပဒိၣ်အတၢ်ဖံးစၢၤမၤစၢၤန့ၣ် ပတထံၣ်လၢ ပှၤဖိးလီၤဝဲဒၣ်လၢ media ပူၤနီတဂၤဒံးဘၣ် ကအိၣ်ဒုးကအိၣ်တနီၤဒၣ်ဃီ ယဆိကမိၣ်သးဘၣ်ဆၣ်နာ်က့ တမ့ၢ်လၢကအါဂီၢ်ဂီၢ်ထဲထဲန့ၣ်ဘၣ်. မ့ၢ်တဲဘၣ်ဃးဒီးပယီၤကီၢ်တဘ့ၣ်အဂ့ၢ်အံၤန့ၣ် ပှၤစ့ၢ်ထီၣ်မးမး တဲဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.